ဆူၣ်သးဖှံကိးဂၤဒဲးနီၤ, ထံၣ်လိာ်ကဒီးသးအသီတဘျီကဒီး, ဒီးကတဲတၢ်ဂ့ၢ်ဒ်လဲၣ်, တၢ်ဂ့ၢ်မနုၤလဲၣ်, တၢ်စံၣ်စိၤတဲစိၤဒ်လဲၣ်ဒီး ဖဲ ဘၣ်ဖဲဆိကမိၣ်တၢ်မၤဂ့ၤ information အဆၢကတီၢ်ဒီး န့ၢ်ဘၣ်တၢ်ကစီၣ်တခါလၢ ပယီၤဆှၢထီၣ်တၢ်ကစီၣ်ဆူ KNU ဒီးဒုးသ့ၣ်ညါဝဲဒၣ်လၢ နသုမၤတၢ်အိၣ်ဖှိၣ်န့ၣ်ပသ့ၣ်ညါ, ဒီးသုအိၣ်တၢ်လီၢ်န့ၣ်ပသ့ၣ်ညါ, ဒီးပခးသုသ့ကိးဆၢကိးကတီၢ်ဒဲးလၢ drone သ့ၣ်တဖၣ်အဃိန့ၣ် အဝဲသ့ၣ်ဆှၢထီၣ်တၢ်ကစီၣ်ဒီး ဒုးသ့ၣ်ညါပှၤဖဲတနံၤညါအံၤ, ဖဲခဲခါဆၢကတီၢ်ဖဲ 22 သီဂီၤခီ နၣ်ရံၣ် 10 န့ၣ်နီၤ, ပယီၤသုး အဝဲဆှၢထီၣ်ဝဲ drone လွံၢ်ဘ့ၣ်လၢ ဟဲခးလီၤတၢ်လၢ KNU အဝဲၤလီၢ်ခိၣ်သ့ၣ်, ဒီးတၢ်ဘၣ်ဒိဘၣ်ထံးဒိၣ်ဒိၣ်မုၢ်တအိၣ်ဘၣ်, ဒီးဘၣ်ဆၣ်သနာ်က့ ပယီၤအ lobby ဟ့ၣ်တၢ်ကစီၣ်သ့ၣ်တဖၣ်န့ၣ် စံးဝဲဒၣ်လၢ KNU ဘၣ်ဒိဒီဒူၣ်နီၤ သံဒီဒူၣ် အကွဲးဝဲ ဟးတဲဝဲဒ်န့ၣ်မး, လၢပယီၤ အတဲန့ၢ်ဝဲဒၣ်လၢပယီၤသုးအတၢ်ကစီၣ်သ့ၣ်တဖၣ်န့ၣ်တဲဝဲ, ဘၣ်ဆၣ်သနာ်က့ လၢပ ဆဲးကျိးသံကွၢ်န့ၣ် တၢ်ဘၣ်ဒိဘၣ်ထံးတအိၣ်ဘၣ် ဒီးဟံၣ်ဟးဂီၤဝဲတစဲးတမှဲဖိ ဒီးတၢ်ဟဲလီၤတဲဖဲန့ၣ်ဘျီဒီး ဟးဘၣ်တၢ်ဒုးတစဲးတမှဲအိၣ်နီၤ ဘၣ်ဆၣ်သနာ်က့လၢတၢ်သံတၢ်ပှၢ်အပတီၢ်တအိၣ်ဘၣ်, ဒီးယအဲၣ်ဒိးတဲဟီန့ၣ် ပပှၤကညီဖိ တၢ်သ့တၢ်ဘၣ်ဒီးတၢ်ဒီသဒၢလိာ်သးန့ၣ် မ့ၢ်အအိၣ်ပတီၢ်တုၤဖဲလဲၣ် ပတသ့ၣ်ညါလီၤတံၢ်ဘၣ်နီၤ. ဘၣ်မနုၤအဃိလဲၣ်, ခဲခါဆၢကတီၢ်ပှၤဒုးလိာ်သးလၢကလံၤကျါလီၤ, တမ့ၢ်လၢထံၣ်လိာ်သးခးလိာ်သးထီဘိလၢၤဘၣ်. ပမၤတၢ်လၢ drone သ့ၣ်တဖၣ်ဒီးလၢ Java လၢတၢ်ဒီသဒၢသ့ၣ်တဖၣ်အဃိန့ၣ် လၢပ KNU န့ၣ် တၢ်ဒီသဒၢလိာ်သးန့ၣ်မ့ၢ် အဝဲဒၣ်လၢတၢ်ဒီသဒၢဝဲၤကျိၤဝဲန့ၣ် ဟံးဝဲတၢ်ဘံၣ်တၢ်ဘၢန့ၢ်ဆံးအါန့ၣ် ပတသ့ၣ်ညါလီၤတံၢ်ဘၣ်. ဒီးဘၣ်ဆၣ်သနာ်က့အီၤန့ၣ် ယအဲၣ်ဒိးတဲန့ၣ် ပမ့ၢ်က့ၤကွၢ်လၢ စးထီၣ်လၢ ပှၤထိ NCA လၢမၤဝံၤဒီး KNU ဒီး ပယီၤသုးသ့ၣ်တဖၣ်န့ၣ် အတၢ်ဒုးလိာ်သးလၢ ပကတဲလၢဝဲၤလီၢ်ခိၣ်သ့ၣ်ဒ်အံၤန့ၣ် အကဲထီၣ်သးလၢအဆိကတၢၢ်တဘျီကဒီး, ဘၣ်မနုၤလၢခံလၢညါန့ၣ် တၢ်ဟဲဒုးဒ်သိးမၤနၢၤပျီသ့ၣ်မနုၤသ့ၣ်အိၣ် ထီၣ်ဝဲၤလီၢ်ခိၣ်သ့ၣ်, ဒီးခဲခါဆၢကတီၢ်ဖဲဖဲ ပကတဲသ့မးလၢစးထီၣ် KNU မၤက့ၤဝဲ NCA ဝံၤအလီၢ်ခံဒီး တၢ်ကဟဲဒုးဝဲဝဲၤလီၢ်ခိၣ်သ့ၣ်ဒ်အံၤတအိၣ်ဘၣ်. ဒီးဖဲပယီၤသုးသ့ဝံၤအနၢ်ဝံၤအလီၢ်ခံဒီး KNU သ့ၣ်တဖၣ်စ့ၢ်ကီးထုးဖးက့ၤအသးဒီး NCA ဒီးအဲၣ်ဒိးတဲလၢခီပညီန့ၣ် တၢ်ပတုာ်တၢ်ဒုးလၢထံကီၢ်ဒီတဘ့ၣ်တၢ်ပတုာ်တၢ်ဒုးန့ၣ် ဟးဂီၤလံဒီးတၢ်စးထီၣ်ခးဝဲသ့ၣ်, ဒီးဘၣ်ဆၣ်သနာ်မ့မ့ၢ်ဖဲ ပသုးက့နွံ အဟီၣ်ကဝီၤလၢဘၣ်တၢ်ဆီလီၤဒီး KNU လီၢ်ခၢၣ်သးအဃိန့ၣ် တၢ်တအိးထီၣ်တၢ်ဒုးမဲာ်သၣ်ဘၣ်. အမဲာ်ညါန့ၣ် ခီဖျိလၢဖီၣ်စုကဝဲၤအိၣ်အါဒူၣ်အဃိန့ၣ် အဝဲသ့ၣ်တဖၣ်န့ၣ် တအဲၣ်ဒိး ဒုးလီၤယၤလိာ်သးဒီး ကဲထီၣ်တၢ်ဒုးတၢ်ယၤဘၣ်ဒီး အဝဲသ့ၣ်အဲၣ်ဒိးပာ်ဝဲဒ်သိးပှၤကမျၢၢ်ဟဲစံၣ်အိၣ်ကဒုကသ့အဂီၢ်. ဘၣ်ဆၣ်သနာ်က့န့ၣ် တုၤမ့ၢ် ပယီၤ သုးမီၤစိရိၤမ့ၢ်ဟဲခးဝဲသ့ၣ်လၢ drone ဒ်အံၤန့ၣ် မ့ၢ်အတၢ်ကက့ၤခးဆၢက့ၤဒ်လဲၣ် ဒီးကဒီသဒၢလီၤအသးဒ်လဲၣ်, ခါဆူညါတၢ်ကမၤအသးဒ်လဲၣ်န့ၣ် အိၣ်ဒၣ်လၢပဘၣ်ခိးကွၢ်လီၤ. ဒီးပမ့ၢ်က့ၤကွၢ်လၢထံဒိၣ်ကီၢ်လဲၢ်လၢ အံၣ်စရ့လးဒီး အံရၣ်သ့ၣ်တဖၣ်အီၤန့ၣ်နီၤ, တုၤမ့ၢ် ပကတဲလၢအံၣ်စရ့လးမ့ၢ်လၢမၤသံဝဲဒၣ် အဝဲ ဘၣ်ဃးလၢအံရၣ်မ့ၢ်အဟ့ၣ်ဂံၢ်ဘါဝဲဒၣ် တဖုဖုန့ၣ် အမ့ၢ်သံဒီး အံရၣ်န့ၣ် ခးဝဲသ့ၣ်ဒီး ပကတဲလၢဒိကံနီၤ လၢကျိလၢအလဲၤတၢ်ယံၤ ကျိဖးဒိၣ်သ့ၣ်တဖၣ်န့ၣ်နီၤ, အဝဲဝံၤလီၤန့ၣ် အံၣ်စရ့လးန့ၣ် က့ၤမၤဆၢဝဲဒၣ်နီၤ က့ၤခးဟးဂီၤဝဲဒၣ်တၢ်ဖိတၢ်လံၤ, ဒီးမ့ၢ်ဝံၤလီၤန့ၣ် ဒီးကူၣ်သံဒီးဝံၤလီၤန့ၣ် အံရၣ်န့ၣ်ခးဝဲ, ဒီးဖဲအလီၢ်ခံဒီး အံၣ်စရ့လးပာ်လီၤသးလၢ ကလဲၤခးဝဲဒၣ်ဒံး ဒီးတၢ်ရဲၣ်တၢ်ကျဲၤခဲလၢာ်န့ၣ် တၢၣ်ပီၣ်ဝဲဒၣ်ဒီး USA အကီၢ်ခိၣ်သ့ၣ်မတၤသ့ၣ်ဒီး အကြၢးမၤဒ်လဲၣ်တမၤဒ်လဲၣ်ဒီး ဖဲန့ၣ် အတၢ်ကစီၣ်သ့ၣ်တဖၣ်န့ၣ် ပကတဲပိာ်ကၠါနီၤ ကဲဖျါထီၣ်လၢ USA media နီၤ တၢ်ကစီၣ် media ပူၤအဃိန့ၣ် အကဲထီၣ်သးလၢ တၢ်ဂ့ၢ်လၢ အဝဲသ့ၣ်ကမၤကၣ်လိာ်သးလၢ တၢ်လၢကလံၤကျါသ့ၣ်တဖၣ်ဒီး တၢ်ဒုးလိာ်သးလၢကလံၤကျါလၢ ခးကၠိလိာ်သးသ့ၣ်တဖၣ်န့ၣ် ခဲခါအံၤပကတဲသ့မး အံၣ်စရ့လးန့ၣ် တက့ၤခးဒံးဘၣ်. ဒီးမ့ၢ်က့ၤခးဒီး အံရၣ်ကမၤဒ်လဲၣ်န့ၣ် ပတသ့ၣ်ညါဘၣ်. ဘၣ်ဆၣ်မ့ၢ်က့ၤကွၢ်လၢပ KNU အီၤန့ၣ် ကဲ ပယီၤဟဲခးအီၤဒီး drone လံနီၤ လွံၢ်ဘ့ၣ် န့ၣ် ဟဲလီၤလံ ဒီး အဝဲသ့ၣ်န့ၣ် ကက့ၤခးဆၢဝဲန့ၣ် အ drone အိၣ်ဖဲလဲၣ် ကမၤဝဲဒ်လဲၣ်နီၤ. ပမ့ၢ်ကွၢ်န့ၣ် တၢ်စုကဝဲၤကွၢ် တၢ်သ့တၢ်ဘၣ်ကွၢ်ဒံးနီၤ. မ့မ့ၢ်လၢ ပမ့ၢ်က့ၤကွၢ်အံၤဖဲ အဝဲသ့ၣ်တဲဝဲဒၣ်န့ၣ်နီၤ drone န့ၣ် တအိၣ်ဖဲအဘူးဟးထီၣ်ဘၣ် အိၣ်ဟဲလၢအယံၤလီၤ. အိၣ်ဟဲလၢ ဖးအါလၢမီၢ်လၢမ့ၢ်ဧါန့ၣ် ဖးယံၤညါ အဝဲသ့ၣ်ဟဲထီၣ်ဒီး ပှၤသုးဖိလၢကျဲတနီၤန့ၣ် ထံၣ်ဝဲဒၣ်ဟဲထီၣ်ယံၤန့ၣ်နီၤ ဒီးဟဲထီၣ်ကွံာ်လီၤတၢ်ဒီး ဟဲလီၤခးဝဲဒၣ်လၢ KNU အဝဲၤလီၢ်ခိၣ်သ့ၣ်န့ၣ် ဒီးပ KNU ဟီမး အတၢ်ဒီသဒၢလၢ လီၤသးဝံၤဒီး အတၢ်ကက့ၤခးဆၢက့ၤတၢ်န့ၣ်နီၤ အမၤဝဲထဲလဲၣ်. အဃိန့ၣ် အလီၢ်အိၣ်လၢ သုးက့နွံပူၤ ဖီၣ်စုကဝဲၤကိးဒူၣ်ဒီး ကဘၣ်မၤသကိးတၢ်အရ့ဒိၣ်ဒိၣ်မး ဘၣ်မနုၤအဃိလဲၣ်. နမ့ၢ်တဖီၣ်လီၤစုမၤသကိးတၢ်ဘၣ်ဒီး ဒုၣ်ဒါန့ၣ် အဝဲကမၤနၤဒုးကျဲဘိဘိနီၤ. အဃိန့ၣ် ပထံၣ်ဘၣ်စ့ၢ်ကီးလၢ အဝဲသ့ၣ်တဖၣ်န့ၣ်လၢ တၢ်ဖီၣ်လီၤစုမၤသကိးတၢ်အိၣ်, ဘၣ်ဆၣ်သနာ်က့အီၤန့ၣ်လၢ ပကတဲတၢ်ကူၣ်ဘၣ်ကူၣ်သ့အပတီၢ်န့ၣ် လၢ background န့ၣ် အတန့ၢ်ဝဲဒ်သိးပယီၤသုးဘၣ်. ပယီၤန့ၣ်ဟံးဝဲအ background လၢတရူးဒီးလၢအဝဲ Russia အဃိန့ၣ်နီၤ အတၢ်စုကဝဲၤလၢအယူၤယံၤသ့ၣ်တဖၣ်ဒီး control ဝဲလၢ computer ဒီးအိၣ်လၢအယံၤဒီးယူၤယူၤကၠိဒီးဟဲကွံာ်လီၤတၢ်န့ၣ် အတၢ်အိၣ် ဘၣ်ဆၣ်န့ၣ်လၢပ KNU န့ၣ် ဘၣ်သ့ၣ်လၢ KNLA တပၤန့ၣ် အတၢ်တအိၣ်ဘၣ်. ဒီးမ့မ့ၢ်လၢ ပကတဲန့ၣ်မးလၢ PDF ဖိသ့ၣ်တဖၣ်န့ၣ် အသ့ၣ်မၤသကိးဃုာ်တၢ်ဒီး KNU ဒီး KNLA ဒီးဖဲန့ၣ် အတၢ်သ့တၢ်ဘၣ်အိၣ်ဒီးမၤဝဲန့ၢ်အိၣ်တနီၤ တမ့ၢ်လၢယံၤကဲဆိးဘၣ်. ဒီးဘၣ်ဆၣ်သနာ်က့ ပဆိကမိၣ်လၢမုၢ်တနံၤဒုးတၢ်ဂ့ၢ်ဝဲန့ၣ် ကကဲထီၣ်သးလၢ တၢ်ဒုးတၢ်ယၤကဟဲဆူၣ်ထီၣ်ဆူမဲာ်ညါလီၤ. ဘၣ်မနုၤလဲၣ် တုၤမ့ၢ်တၢ်မ့ၢ်ဟဲမၤပျံၤမၤဖုးနၤဒီး တၢ်မ့ၢ်ဟဲမၤဘၣ်ဒိဝဲဒၣ်နဝဲၤလီၢ်ခိၣ်သ့ၣ်ဘျီန့ၣ် တၢ်မၤဆၢတၢ်မၤကၢ်န့ၣ် ကဟဲဖျါထီၣ်လၢ တယံာ်တမီၢ်န့ၣ် ပဆိကမိၣ်လၢပကထံၣ်ဘၣ်လီၤ. ဒီးတၢ်ဆိကမိၣ်မ့ၢ်တကမၣ်ဒီးဆူမဲာ်ညါစ့ၢ်ကီးဒီး အဝဲလၢ ပယီၤန့ၣ် အတၢ်နာ်န့ၢ်အီၤ ပှၤကညီဖိအဖီၣ်စုကဝဲၤကိးဒူၣ်ဒဲး အတၢ်နာ်န့ၢ်အီၤတအိၣ်လၢၤဘၣ်. အဃိန့ၣ်စ့ၢ်ကီး ပှၤကညီဖိစ့ၢ်ကီး ဂုာ်ကျဲးစၢးဖီၣ်လီၤစုမၤသကိးတၢ်န့ၢ်လံအဃိန့ၣ် ဆူမဲာ်ညါစ့ၢ်ကီး အိၣ်ဒၣ်လၢတၢ်ကဘၣ်ခါထီၣ်ခီၣ်ဒီး တၢ်ကဘၣ် ဒိးန့ၢ်ဂ့ၤ ပယီၤကဘၣ်ဒိးန့ၢ်ဂ့ၤတၢ်ဟ့ၣ်ကၢ်န့ၣ် ခါဆ့ခါဆၢကတီၢ်ဘူးထီၣ်မးဘူးထီၣ်လီၤ. ဘၣ်မနုၤအဃိလဲၣ် အဝဲသ့ၣ်န့ၣ် ခီဖျိလၢသ့ၣ်ညါဝဲ သုးက့နွံတဒၢတၢ်ဘၣ် ဝဲၤလီၢ်ခိၣ်သ့ၣ်န့ၣ် အိၣ်လၢတၢ်ဖီၣ်ပျံၤဒီး ဟ့ၣ်ဂံၢ်ဟ့ၣ်ဘါဝဲဒၣ်ပှၤလၢအမၤတၢ်သ့ၣ်တဖၣ်အဃိန့ၣ် အဝဲသ့ၣ်န့ၣ် ခဲအံၤ အဆှၢလီၤတၢ်ကစီၣ်လၢခီပညီန့ၣ် နသုမ့ၢ်ဆဲးမၤန့ၣ် ယကမၤသုဒ်အံၤလီၤန့ၣ် အဟ့ၣ်ဝဲတၢ်ကစီၣ်နီၤ. ခီပညီန့ၣ် ခဲအံၤတၢခံသီန့ၣ် အဟ့ၣ်ဝဲဒၣ် message လၢ သုထီၣ်တၢ်အိၣ်ဖှိၣ်န့ၣ် ယသ့ၣ်ညါ, သုအိၣ်တၢ်လီၢ်န့ၣ် ယသ့ၣ်ညါအဃိန့ၣ် အဟဲဒုးသ့ၣ်ညါဝဲပတီၢ်န့ၣ်လီၤ. အဃိန့ၣ်လၢ တနံၤညါအံၤတၢ်ကစီၣ်န့ၣ်လၢ ပယီၤအ lobby သ့ၣ်တဖၣ်တဲဝဲဒၣ်လၢ drone သ့ၣ်တဖၣ်ဟဲခးလီၤတၢ်န့ၣ် ပှၤသံပှၤဘၣ်ဒိအါမးန့ၣ် အဝဲအတမ့ၢ်ဘၣ်နီၤ. ခီပညီန့ၣ် ဟဲခးဝဲ ဘၣ်ဆၣ်သနာ်က့န့ၣ် အိၣ်ဒၣ်ဟဲဒုးသ့ၣ်ညါဝဲဒၣ်လၢ သုအိၣ်ဖဲလဲၣ် သုမၤမနုၤလဲၣ် ယသ့ၣ်ညါအဃိန့ၣ် ဟဲဆှၢလီၤတၢ်ကစီၣ်လီၤနီၤ. အဃိန့ၣ်လၢတနံၤညါစ့ၢ်ကီး လၢယတၢ်ဟဲဒုးသ့ၣ်ညါန့ၣ် ခီပညီန့ၣ် တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်န့ၣ် အတအိၣ်ဘၣ် အိၣ်ဒၣ်တခါလၢ ခီပညီန့ၣ် ပယီၤန့ၣ် ဒုးသ့ၣ်ညါထီၣ်ဝဲဒၣ်ဒ်နီၤ ခီပညီန့ၣ် လၢ KNU အခိၣ်နၢ်န့ၣ် သုကဘၣ်တီသူၣ်ပာ်သးလံန့ၣ် အဝဲန့ၣ် ဟ့ၣ်ဝဲတၢ်ကစီၣ်တခါလီၤ. အဃိန့ၣ် ယဲစ့ၢ်ကီးလၢတနံၤညါ ယတၢ်ကစီၣ်ဖိဖုၣ်ဃီ ယကပာ်တုၤဖဲလီၤ. အိၣ်ဆူၣ်သးဖုၣ်ကိးဂၤဒဲး.